နံၤလၢအဂ့ၤ, တနံၤအံၤန့ၣ် ယအဲၣ်ဒိးတဲန့ၢ်သုတၢ်တဲအခိၣ်တီလၢအမ့ၢ်ဝဲဒၣ် တၢ်သးကွံအတၢ်အၢၣ်လီၤန့ၣ်လီၤ. တဘျီန့ၣ် လၢသဝီတဖျၢၣ်အပူၤန့ၣ် ပှၤဒီမုၢ်ဝၤအိၣ်ဝဲဒၣ်ခံဂၤန့ၣ်လီၤ. အဝဲသ့ၣ်အဒီမုၢ်ဝၤခံဂၤန့ၣ် အိၣ်ဒီးအဖိမုၣ်ဖိသၢဂၤ လၢအမံၤမ့ၢ်ဝဲဒၣ် နီၢ်မုၢ်ဒိၣ်, နီၢ်မုၢ်ဆံး, ဒီးနီၢ်သဒါန့ၣ်လီၤ. ဖိမုၣ်သၢဂၤအံၤန့ၣ် မ့ၢ်ပှၤလၢအဒိၣ်တၢ်ဂ့ၤ ဒိၣ်တၢ်ဝါဃံလၤလီၤအဲၣ်ဝဲဒၣ်အဃိန့ၣ် မိၢ်ပၢ်ခံဂၤအံၤန့ၣ် ပာ်ကဖၢလၢၤဘၣ်အသးလၢအဖိမုၣ်သ့ၣ်တဖၣ်ဒိၣ်တၢ်ဂ့ၤဒိၣ်တၢ်ဝါဃံလၤလီၤအဲၣ်အဃိန့ၣ်လီၤ. လၢဖိမုၣ်သၢဂၤအံၤအကျါ မ့မ့ၢ်နီၢ်သဒါန့ၣ် အဝဲမ့ၢ်ဝဲဒၣ်ဖိမုၣ်သဒါ ဒီးဖိမုၣ်လၢအသးစၢ်ကတၢၢ်လၢဖိမုၣ်သၢဂၤအကျါန့ၣ်လီၤ. ဘၣ်တနံၤန့ၣ် ပှၤဒီမုၢ်ဝၤခံဂၤအံၤန့ၣ် အဝဲသ့ၣ်လဲၤဝဲဒၣ်ဆူပှၢ်ပူၤ ဒီးလဲၤဃုအီၣ်ဝဲဒၣ်တၢ်ဒိးတၢ်လၣ်န့ၣ်လီၤ. ဖဲလၢအဝဲသ့ၣ်လဲၤတၢ်အဆၢကတီၢ်န့ၣ် နၢဘၣ်ဝဲဒၣ်သ့ၣ်သၣ်အမံတခါ ဒီးတၢ်နၢမူဘၣ်အီၤဒီး အဝဲသ့ၣ်ကွၢ်ထီၣ်ဝဲဒၣ်လၢသ့ၣ်ခံလိၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ထံၣ်ဘၣ်ဝဲဒၣ်လၢ သ့ၣ်ခံလိၤန့ၣ် အိၣ်ဒီးသ့ၣ်သၣ်သ့ၣ်တဖၣ်အါမး လၢလီၤအဲၣ်လီၤကွံ လီၤအီၣ်လီၤအီဝဲဒၣ်န့ၣ်လီၤ. ဒီးပှၤဒီမုၢ်ဝၤခံဂၤအံၤန့ၣ် အဲၣ်ဒိးအီၣ်ဝဲဒၣ်သ့ၣ်သၣ်အံၤတကးဘၣ်န့ၣ် အဲၣ်ဒိးက့ၤစိာ်ဃုာ်န့ၢ်ဝဲဒၣ်အဖိမုၣ်ဖိသၢဂၤစ့ၢ်ကီးန့ၣ်လီၤ. သနာ်က့န့ၣ် သ့ၣ်သၣ်အထူၣ်အံၤန့ၣ် ထီဒီးဘျ့ဝဲဒၣ်အဃိန့ၣ် အဝဲသ့ၣ်ဒဲးဝဲဒၣ်တန့ၢ်ဘၣ်. ဖဲန့ၣ်အဝဲတရူးဝဲ သနာ်က့န့ၣ် အသၣ်န့ၣ်တလီၤဆှုလီၤတဲာ်ဝဲဒၣ်လၢအဝဲသ့ၣ်အဂီၢ်ဘၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်ကွၢ်ထီၣ်ဝဲဒၣ်ဆူသ့ၣ်ခံ ဒီးထံၣ်ဘၣ်ဝဲဒၣ်လၢဂုၢ်ဖးဒိၣ်တဘိ ဘိၣ်မံဃာ်ဝဲဒၣ်သ့ၣ်ဒံ ဒီးတြီဃာ်ဝဲဒၣ်သ့ၣ်သၣ် ဒ်သိးသုတလီၤဆှုတဂ့ၤအဂီၢ်န့ၣ်လီၤ. ဖဲန့ၣ်န့ၣ် ပှၤဒီမုၢ်ဝၤခံဂၤအံၤန့ၣ် တဲဘၣ်ဝဲဒၣ်ဂုၢ်ဖးဒိၣ်အံၤ လၢ ဂုၢ်ဖးဒိၣ်ဧၢ, တ့ၢ်လီၤန့ၢ်ပှၤလၢသ့ၣ်သၣ်တက့ၢ်. မ့ၢ်လၢပအဲၣ်ဒိးအီၣ်ဝဲဒၣ်သ့ၣ်သၣ်အံၤအဃိလီၤ. ဖဲန့ၣ်ဂုၢ်အံၤန့ၣ် တ့ၢ်လီၤန့ၢ်အဝဲသ့ၣ်လၢသ့ၣ်သၣ်ဖိခံဖျၢၣ် ဒ်သိးအဝဲသ့ၣ်ကအီၣ်အဂီၢ်န့ၣ်လီၤ. မ့ၢ်လၢသ့ၣ်သၣ်လီၤတဲာ်ဒီး အဝဲသ့ၣ်ဒီမုၢ်ဝၤခံဂၤန့ၣ် အီၣ်ဝဲဒၣ်သ့ၣ်သၣ်ဒီးအီၣ်ဝဲဝံၣ်ဒိၣ်မးလီၤ. အဃိဒီးအဝဲသ့ၣ်တဲကဒီးဝဲဂုၢ်ဖးဒိၣ်လၢ ပအဲၣ်ဒိးက့ၤစိာ်ဃုာ်န့ၢ်ပဖိမုၣ်ဖိတဖျၢၣ်မး, အဃိဒီးတ့ၢ်လီၤန့ၢ်ပှၤတဖျၢၣ်ကဒီးမး. ဖဲန့ၣ် ဂုၢ်ဖးဒိၣ်န့ၣ် ခီဖျိလၢအဝဲသ့ၣ်အဲၣ်ဒိးက့ၤစိာ်န့ၢ်ဝဲအဖိအဃိန့ၣ် ဂုၢ်ဖးဒိၣ်န့ၣ်တရူးအသး ဒီးသ့ၣ်သၣ်အံၤန့ၣ် လီၤဆှုဝဲဒၣ်အါမးန့ၣ်လီၤ. ပှၤဒီမုၢ်ဝၤခံဂၤအံၤန့ၣ် အဝဲသ့ၣ်ဆိကမိၣ်ဝဲဒၣ် ဂုၢ်ဖးဒိၣ်အံၤန့ၣ် မ့ၢ်တ့ၢ်လီၤန့ၢ်အဝဲသ့ၣ်လၢသ့ၣ်သၣ်ခဲလၢာ်ဒုး အဝဲသ့ၣ်ကက့ၤစိာ်ဘၣ်လီၤ. ဒီးတကးဒံးဘၣ်န့ၣ် ကဆါဘၣ်ဝဲလီၤ. ဒီးကန့ၢ်ဘၣ်တိၢ်အါအါဂီၢ်ဂီၢ်လၢအဝဲသ့ၣ်အဂီၢ်န့ၣ်လီၤ. အဃိသတးန့ၣ် ဂုၢ်ဖးဒိၣ်တရူးအသးဒီးသ့ၣ်သၣ်လၢအလီၤတဲာ်သ့ၣ်တဖၣ်န့ၣ် အဝဲသ့ၣ်ထၢဝဲဒၣ်ကိးဖျၢၣ်ဒဲး ဒီးက့ၤစိာ်ဝဲဒၣ်ကိးဖျၢၣ်ဒဲးလၢအဟံၣ်န့ၣ်လီၤ. ဖဲအဝဲသ့ၣ်ဟဲက့ၤလၢကျဲန့ၣ် ဒ်သိးဒီးဂုၢ်အံၤန့ၣ် မ့ၢ်လဲၤလူၤပိာ်အခံဒီး အသုတသ့ၣ်ညါကျဲတဂ့ၤအဂီၢ်န့ၣ် အဝဲဟ့ၣ်ဝဲဒၣ် ဟ့ၣ်တီၢ်က့ၤဝဲဒၣ်သ့ၣ်သၣ်တဂၤတဖျၢၣ်ဆူထိၣ်အဆၣ်ဖိကီၢ်ဖိ ထိၣ်ဖိလၢအဃုအီၣ်အဆၣ်လၢသ့ၣ်ခီၣ်ထံး, ဒီးကသ့ၣ်ဖိလၢအအီၣ်တပံၤလၢကျဲကပၤ, ဒီးထွံၣ်လၢအခိးတၢ်ဖဲဃီထံးခိၣ်သ့ၣ်တဖၣ်, ဒီးတဲဝဲဒၣ်အဝဲသ့ၣ်လၢ ဂုၢ်သ့ၣ်မ့ၢ်ဟဲသံကွၢ်ဘၣ်သုန့ၣ် တဲဘၣ်အီၤလၢ ယမဲာ်ဘျီၣ် ယတထံၣ်တၢ်မနုၤဘၣ်ဘၣ်. ဝံၤဒီးန့ၣ် ပှၤဒီမုၢ်ဝၤခံဂၤအံၤန့ၣ် က့ၤဝဲဒၣ်ဆူအဟံၣ်ပှဲၤဒီးတၢ်သးခုန့ၣ်လီၤ. ဒီးအဝဲသ့ၣ်ဘၣ်ယိၣ်တၢ်လၢဂုၢ်အံၤန့ၣ် ကဟဲပိာ်အခံစ့ၢ်ကီးကစီဒီလီၤ. သနာ်က့န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ ဂုၢ်ဟဲဃုအီၤန့ၣ် တမ့ၢ်လၢကဘၣ်ဘၣ်. အဃိဒီးအဝဲသ့ၣ်အိၣ်ဝဲဒၣ်လၢတၢ်သူၣ်မံသးမုာ်အပူၤန့ၣ်လီၤ. ဖဲမုၢ်ဟါလီၤအဆၢကတီၢ်န့ၣ် ဂုၢ်ဖးဒိၣ်အံၤန့ၣ် ဟဲဆ့ၣ်လီၤလၢသ့ၣ်ခံ ဒီးလဲၤဝဲဒၣ်ဆူပှၤဒီမါဝၤခံဂၤအဟံၣ်န့ၣ်လီၤ. ဖဲအဝဲလဲၤလၢကျဲန့ၣ် ထံၣ်ဝဲဒၣ်ထိၣ်ဖိတဘ့ၣ် ဖျးအီၣ်သ့ၣ်သၣ်မံတဖျၢၣ် ဒီးသံကွၢ်ဝဲဒၣ်ထိၣ်ဖိဧၢ, မ့ၢ်လၢ မ့ၢ်နထံၣ်ဘၣ်ပှၤဒီမါဝၤခံဂၤဧါ. ဒီးထိၣ်ဖိစံးဆၢ, ပှၤဒီမါဝၤခံဂၤအံၤန့ၣ် တဲဃာ်အီၤ ဒ်တဲဃာ်အီၤအသိးန့ၣ် ထိၣ်ဖိန့ၣ်စံးဆၢဝဲဒၣ်လၢ ယမဲာ်ဘျီၣ်လီၤ, ယတထံၣ်တၢ်မနုၤမးဘၣ်. ဖဲန့ၣ်ဂုၢ်ဖးဒိၣ်အံၤန့ၣ် သးဒိၣ်ထီၣ်ဒၣ် ဒီးတဲဝဲဒၣ်, သ့ၣ်လၢနဖျးအီၣ်အံၤတဖျၢၣ်အံၤန့ၣ် မ့ၢ်ဒၣ်ယတၢ်လီၤ. နမ့ၢ်တတဲယၤအမ့ၢ်အတီန့ၣ် ယကဖျးသံနၤလီၤ. ဖဲန့ၣ်ထိၣ်ဖိန့ၣ်ပျံၤတၢ်လီၤ. လၢတၢ်ပျံၤတၢ်ဖိအပူၤန့ၣ် အဝဲတဲဝဲဒၣ် ပှၤဒီမါဝၤခံဂၤအံၤန့ၣ် က့ၤဝဲဒၣ်ဖဲကျဲဝဲအံၤန့ၣ်လီၤ. ဒီးဂုၢ်အံၤန့ၣ် လဲၤကဒီးဆူညါလီၤ. လဲၤဝဲဒၣ်ဒီးအဝဲထံၣ်ဝဲဒၣ်လၢ ကသ့ၣ်တဒု အဝဲထူလိာ်ကွဲဝဲဒၣ်သ့ၣ်သၣ်အံၤန့ၣ်လီၤ. ဒီးအဝဲသံကွၢ်စ့ၢ်ကီးကသ့ၣ်, ကသ့ၣ်ဖိဧၢ, မ့ၢ်နထံၣ်ပှၤဒီမါဝၤခံဂၤလၢကျဲအံၤဧါ. ဖဲန့ၣ်န့ၣ် ကသ့ၣ်စံးဆၢအီၤ, ဒ်ထိၣ်တဲဝဲအသိး, ယမဲာ်ဘျီၣ် ယတထံၣ်တၢ်မနုၤမးဘၣ်. ဒီးဂုၢ်ဖးဒိၣ်အံၤန့ၣ် သးထီၣ်ကဒီးဒီးတဲဘၣ်အီၤလၢ သ့ၣ်သၣ်လၢနထူတဖျၢၣ်အံၤမ့ၢ် မ့ၢ်ဒၣ်ယသ့ၣ်သၣ်လီၤ. နမ့ၢ်တတဲယၤလၢတၢ်မ့ၢ်တၢ်တီန့ၣ် ယကဖျးသံနၤစ့ၢ်ကီးလီၤ. ဒီးကသ့ၣ်အံၤန့ၣ် ပျံၤဝဲဒၣ်ဂုၢ်ဖးဒိၣ်အံၤအဃိန့ၣ်ဒီး တဲဝဲဒၣ်တၢ်မ့ၢ်တၢ်တီ ဒီးတဲဝဲဒၣ်လၢပှၤဒီမါဝၤခံဂၤအံၤ က့ၤဝဲဒၣ်ဖဲကျဲဝဲအံၤန့ၣ်လီၤ. ဒီးဂုၢ်အံၤန့ၣ် လဲၤကဒီးဝဲဒၣ်ဆူညါလီၤ. ဒီးအဝဲထံၣ်စ့ၢ်ကီးဝဲဒၣ်လၢထွံၣ်ဖိတဒု နၢကွၢ်ဝဲဒၣ်သ့ၣ်သၣ် ဖဲဃီထံးခိၣ်န့ၣ် အဝဲထံၣ်ဝဲဒၣ်ထွံၣ်ဖိတဒုဒီး အဝဲသံကွၢ်ဝဲဒၣ်, ထွံၣ်ဖိဧၢ, မ့ၢ်နထံၣ်ဘၣ်ပှၤဒီမါဝၤခံဂၤဧါ. ဒီးထွံၣ်စ့ၢ်ကီးန့ၣ်တဲအီၤ, ယမဲာ်ဘျီၣ် ယတထံၣ်တၢ်မနုၤမးဘၣ်. ဒီးဂုၢ်စံးဆၢအီၤ, သ့ၣ်သၣ်လၢနနၢအံၤန့ၣ် မ့ၢ်ယတၢ်လီၤ. နမ့ၢ်တတဲယၤလၢတၢ်မ့ၢ်တၢ်တီန့ၣ် ယကဖျးသံနၤလီၤ. ဖဲန့ၣ်ထွံၣ်အံၤစ့ၢ်ကီးန့ၣ် ဘၣ်တဲဝဲဒၣ်တၢ်မ့ၢ်တၢ်တီန့ၣ်လီၤ. ဒီးဂုၢ်အံၤလဲၤထီၣ်ဝဲဒၣ်ဆူဟံၣ်တဆီဘၣ်တဆီ, ဒီးလၢမုၢ်နၤတၢ်ခံးအဆၢကတီၢ်န့ၣ် ဂုၢ်အံၤန့ၣ် ဘံဃာ်ဝဲဒၣ်အမါတဂၤန့ၣ်လီၤ. ဖဲန့ၣ် အဝၤတဂၤန့ၣ် လၢတၢ်ပျံၤတၢ်ဖုးအပူၤ စံးဝဲဂုၢ်သ့ၣ်, ဂုၢ်ဖးဒိၣ်ဧၢ, ယကဟ့ၣ်နၤလၢတိၢ်လၢယဆါသ့ၣ်သၣ်အပူၤတဖၣ်န့ၣ်လီၤ. ဝံသးစူၤ ဘ့ၣ်လီၤကွံာ်ယမါတက့ၢ်. ဖဲန့ၣ်ဂုၢ်ဖးဒိၣ်အံၤန့ၣ် ဘ့ၣ်လီၤအသးတဝီန့ၣ်လီၤ. ဒီးစံးကဒီးဝဲ ဂုၢ်ဖးဒိၣ်ဧၢ, ယကဟ့ၣ်က့ၤနၤလၢသ့ၣ်သၣ်လၢယဟဲက့ၤစိာ်လၢနအိၣ်တဖၣ်လီၤ. အဃိဒီးဘ့ၣ်လီၤကွံာ်ယမါတက့ၢ်. ဖဲန့ၣ် ဂုၢ်အံၤန့ၣ် ဘ့ၣ်လီၤကွံာ်ကဒီးအမါ, ဘ့ၣ်လီၤကွံာ်ကဒီးအသီတဝီန့ၣ်လီၤ. ဖဲန့ၣ် ပှၤသးပှၢ်ဒိၣ်အံၤန့ၣ် မၤဝဲဒၣ်တဘၣ်နီတမံၤလၢၤဘၣ်. ဒီးအမါစ့ၢ်ကီးန့ၣ် ဂုၢ်အံၤဘိၣ်ဘံဃာ်အီၤအဃိန့ၣ် သါဝဲဒၣ်တန့ၢ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် တဲဝဲကဒီးလၢ ဂုၢ်ဖးဒိၣ်ဧၢ, နမ့ၢ်ပျဲလီၤယမါန့ၣ် ယကဟ့ၣ်နၤလၢယဖိမုၣ်တဂၤလီၤ. ဖဲန့ၣ်ဂုၢ်ဖးဒိၣ်အံၤန့ၣ် ဘ့ၣ်လီၤပျၢ်လီၤကွံာ်အမါ ဒီးအဝဲအိၣ်ဝဲဒၣ်န့ၣ်လီၤ. ဒီးနီၢ်မုၢ်ဒိၣ်, ဒီးနီၢ်မုၢ်ဆံး, ဒီးနီၢ်သဒါဖိ, ဒီပုၢ်ဝဲၢ်မုၣ်သၢဂၤန့ၣ် ဆၢထၢၣ်ဒီးကွၢ်အပၢ်န့ၣ်လီၤ. ဒီးတအဲၣ်ဒိးကဲဝဲဒၣ်ဂုၢ်သ့ၣ်အမါဘၣ်. လၢတၢ်သူၣ်ဒိၣ်သးဖျိးအပူၤန့ၣ် နီၢ်မုၢ်ဒိၣ်န့ၣ် တဲဝဲဒၣ်အပၢ်လၢ တၢ်ဂ့ၢ်အံၤန့ၣ်မ့ၢ်ဒၣ်သုမၤလီၤ. တဘၣ်ဃးဒီးပှၤဘၣ်. ယဟံးန့ၢ်သုဂုၢ်အံၤတကဲဘၣ်. ဒီးပှၤဒီမါဝၤခံဂၤအံၤန့ၣ် ကွၢ်ထီၣ်ကဒီးအဖိမုၣ်အဆံးအမဲာ်, ဒီးဖဲန့ၣ်အဖိမုၣ်ဆံးစ့ၢ်ကီးန့ၣ် ဃၣ်ကပၤအသး, ဒီးစံးဆၢဝဲဒၣ်ဒ်အဝဲၢ်မုၣ်တဲဘၣ်အီၤအသိးန့ၣ်လီၤ. ဒီးပှၤဒီမါဝၤခံဂၤအံၤန့ၣ် လၢအသးပူၤပှဲၤဒီးတၢ်သူၣ်ကိၢ်သးဂီၤ, အိၣ်ဒီးတၢ်ပျံၤတၢ်ဖုး, အိၣ်ဒီးတၢ်ဘၣ်ယိၣ်ဘၣ်ဘီ လၢဂုၢ်ဖးဒိၣ်အံၤကမၤအၢမၤသီအဝဲသ့ၣ်န့ၣ်လီၤ. ဖဲန့ၣ်အဖိမုၣ်သဒါန့ၣ် ကွၢ်အမိၢ်အပၢ်ခံဂၤ ဒီးသးကညီၤဝဲဒိၣ်မးလီၤ. အဝဲတအဲၣ်ဒိးကဲဝဲဒၣ်ဂုၢ်အမါဘၣ်. ဘၣ်ဆၣ်သနာ်က့န့ၣ် အဝဲသးကညီၤဝဲဒၣ်အမိၢ်အပၢ်န့ၣ်လီၤ. ဂုၢ်တဘိအံၤန့ၣ် သးသဖိထီၣ်ဝဲရှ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 ဲ ပာ်ဖျါထီၣ်အတၢ်သးဒိၣ်အဃိန့ၣ် ဖိမုၣ်နီၢ်သဒါအံၤန့ၣ် ဃုကျဲအဂၤတဘၣ်လၢၤဘၣ်. လဲၤဝဲဒၣ်ဆူအမိၢ်အပၢ်အိၣ် ဒီးတဲဝဲဒၣ်, မိၢ်ပၢ်သ့ၣ်ဧၢ, ယဲစ့ၢ်ကီးန့ၣ် ယတအဲၣ်ဒိးကဲဝဲဒၣ် ဂုၢ်အံၤအမါဘၣ်. သနာ်က့ဒီး ဂုၢ်တဘိအံၤန့ၣ် ပမ့ၢ်တဟံးန့ၢ်အီၤနီတဂၤဘၣ်န့ၣ် ကမၤအၢသုလီၤ. အဃိန့ၣ် ယကလဲၤပိာ်ဝဲဒၣ်ဂုၢ်အံၤအခံန့ၣ်လီၤ. ဒီးဖိမုၣ်နီၢ်သဒါ အဝဲပိာ်ထီၣ်ဝဲဒၣ်ဂုၢ်အခံ ပှဲၤဒီးတၢ်မဲာ်ထံမဲာ်နိန့ၣ်လီၤ. မိၢ်ပၢ်ခံဂၤစ့ၢ်ကီးန့ၣ် ကွၢ်ထွဲလီၤအဖိမုၣ်သဒါ ပှဲၤဒီးတၢ်သးဘၣ်ဒိ တၢ်သးကညီၤ မ့ၢ်လၢအဝဲသ့ၣ်အတၢ်ကမၣ်အဃိန့ၣ်လီၤ. ဖဲန့ၣ်နီၢ်သဒါ အဝဲပိာ်ထီၣ်ဂုၢ်ဖးဒိၣ်အခံ ဒီးဟးထီၣ်ဝဲဒၣ်လၢဟံၣ်ကရၢၢ်အချၢန့ၣ် တၢ်မၤအသးလၢဂုၢ်ဖးဒိၣ်အံၤ ကဲထီၣ်ဝဲဒၣ်ပိာ်ခွါဃံလၤ အိၣ်ဒီးအဒုၣ်အဒ့တဂၤန့ၣ်လီၤ. မ့ၢ်လၢမုၢ်ဃါမုၢ်ဆိၣ်အၢဃာ်အဃိန့ၣ် ပိာ်ခွါဃံလၤအံၤန့ၣ် ကဲထီၣ်ဘၣ်ဝဲဂုၢ်န့ၣ်လီၤ. သနာ်က့န့ၣ် မုၢ်ဃါမုၢ်အံၤန့ၣ် စံးထွဲဝဲအီၤလၢ နမ့ၢ်ဒိးန့ၢ်ဘၣ်ပိာ်မုၣ်ဃံလၤ လၢနမါန့ၣ် နကကဲထီၣ်က့ၤပှၤကညီန့ၣ်လီၤ. အဃိဒီးပိာ်ခွါဃံလၤအံၤန့ၣ် ပိာ်ထီၣ်ဝဲဒၣ်အမါအစု ပှဲၤဒီးတၢ်သးခုတဘျီဃီ နီၢ်သဒါစ့ၢ်ကီးန့ၣ် အသးခုဒိၣ်မး, မ့ၢ်လၢအဝဲဒိးန့ၢ်ဘၣ်အဝၤ လၢအမ့ၢ်ပိာ်ခွါဃံလၤအံၤတဂၤအဃိန့ၣ်လီၤ. တၢ်ဘျုး.